ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါ ယကဟဲပာ်ဖျါဂုၤကဒါ ဒီပုၢ်ဒီဝဲၢ်သ့ၣ်တဖၣ် တၢ်ဟူးတၢ်ဂဲၤလၢယိၤဒီး Cambodia ကီၢ်ဆၢ, တဂီၤညါအံၤန့ၣ်ဒီး ယိၤသုးဟီၣ်ကဝီၤနီၣ်ဂံၢ်ခံ အဝဲ post လီၤဝဲဒၣ်တၢ်ဂ့ၢ်ဖုၣ်ဖုၣ်ကိာ်ဖိခံခါ, တိခိၣ်တခါန့ၣ် ကွဲးလီၤဝဲဒၣ်တဲဝဲ สถานการณ์สู้รบในพื้นที่ชายแดนไทยกัมพูชา ဒီးတၢ်ဟူးတၢ်ဂဲၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢယိၤကီၢ်ဆၢဒီး Cambodia အကီၢ်တဲဝဲဒၣ်, ဝံၤဘျီန့ၣ်ဒီးတဲဝဲဒၣ်လၢ สรุปการปฏิบัติการต่อข้าศึก วันที่ 8 ถึง 13 ธันวา 2568 ဒီးတၢ်ဟူးတၢ်ဂဲၤလၢဒုးယၤတကပၤန့ၣ် စးထီၣ်ဝဲဒၣ်လၢလါထီၣ် 8 သီတုၤဝဲဒၣ်လၢ 13 သီ 2025 အခီပညီစးထီၣ်လၢ လါထီၣ် 8 သီတၢ်ဒုးပှဲၤပှဲၤနံၤ တုၤဝဲဒၣ်လၢဖဲမဟါတနံၤ ပှဲၤပှဲၤနံၤန့ၣ် လၢယိၤသုးဟီၣ်ကဝီၤနီၣ်ဂံၢ်ခံတကပၤဝဲပာ်ဖျါဝဲဒၣ်လၢမၤဟးဂီၤကွံာ်ဝဲဒၣ် Cambodia အကါ tank န့ၣ် အခိၣ် 10, ဝံၤဘျီန့ၣ်ဒီးမၤဟးဂီၤဝဲဒၣ် drone န့ၣ် 64 ဘ့ၣ်, ဝံၤဘျီန့ၣ် မၤဟးဂီၤဝဲဒၣ်မီတကါလၢအတီဝဲမျိာ်သၣ် BM 21 န့ၣ် တခိၣ်, ဝံၤဘျီန့ၣ် မၤဟးဂီၤဝဲဒၣ် anti drone အထူၣ် လၢဘၣ်တၢ်ဆီလီၤဃာ်ဝဲဒၣ်ခဲလၢာ်န့ၣ် လွံၢ်ထူၣ်, ဝံၤဘျီန့ၣ် မၤဟးဂီၤဝဲဒၣ် ปืนต่อสู้อากาศยาน สี่กระบอก ปืนต่อสู้อากาศยานန့ၣ် ကျိလၢအခး ထီဒါဝဲဒၣ်ကဘီယူၤန့ၣ် ခဲလၢာ်န့ၣ်ဒီး လွံၢ်ခါတဲဝဲဒၣ်, ဝံၤဘျီန့ၣ် ระบบควบคุม anti drone หนึ่งชุด စဲးဖီကဟၣ်လၢပှၤ control ဝဲဒၣ် anti drone န့ၣ်တခါ, ဝံၤဘျီန့ၣ် တဲဝဲဒၣ်လၢ รถบรรทุกหกคัน ကါတီတၢ်ကါတီသုးသ့ၣ်တဖၣ်န့ၣ် ခဲလၢာ်ဃုခိၣ်, ဝံၤဘျီန့ၣ်ဒီး เสาสัญญาณหนึ่งต้น connection အထူၣ်အတၢၣ် ဒ်သိးပကတဲတ့ၢ်မးလၢ phone အထူၣ်ဧါ, ဒီးခဲလၢာ်န့ၣ် တထူၣ်တဲဝဲ, ဝံၤဘျီန့ၣ်ဒီး မၤဟးဂီၤကဒီးဝဲဒၣ်ကျိဖးဒိၣ်န့ၣ်တကျီၢ်, မၤဟးဂီၤကဒီးဝဲဒၣ် ปืนครก န့ၣ် หกกระบอก ปืนครก န့ၣ် လၢညါတဘီလံနၤ, ပှၤတဲယၤယတိၢ်တန့ၢ်လၢၤဘၣ်, ကဲကျိတမျိုးက့ၤနၤ ယဆိကမိၣ်ကျိပှၤဆီလီၤ ပှၤသံးနုာ်ဝဲအချံဘျီဖျိးထီၣ်ဒူၣ်န့ၣ်ဃီ, ယတဲတဘၣ်ဘၣ်တၢ်တခါန့ၣ် ဃုခါတဲဝဲဒၣ်, ဝံၤဘျီန့ၣ် လၢကတၢၢ်န့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် Cambodia အသုး တဲဝဲဒၣ်တဘျီညါအံၤလၢယိၤသုးတယာ်ကွၢ်ဝဲ, မ့တမ့ၢ်ဘၣ်ဃီန့ၣ်ဒီး လၢလဲၤထီၣ်ဝဲဒၣ် Cambodia အသုးကလၢၤန့ၣ်, ဒီးပှၤသံအကၠိၣ်သ့ၣ်တဖၣ်န့ၣ် ဒွးဃာ်ဝဲဒၣ်ခဲလၢာ်န့ၣ် တဲဝဲဒၣ် Cambodia သုးသံဝဲ 181 ဂၤန့ၣ်လီၤ. အဝဲန့ၣ်ပာ်ဖျါဃာ်ဝဲဒၣ်ဖဲတၢ်တဂီၤညါအံၤ ဖဲအပူၤကွံာ်တနၣ်ရံၣ်ဘျဲၣ်အံၤလီၤ. အတၢ်ပာ်ဖျါခံခါတခါန့ၣ် ကွဲးလီၤဝဲဒၣ် การทำลายฐานปฏิบัติการทางทหาร คลังน้ำมัน กระสุน และอื่นๆ တဲဝဲဒၣ်တၢ်တခါအံၤ ကဲဝဲတၢ်မၤဟးဂူာ်ဟးဂီၤကွံာ်ဝဲဒၣ် Cambodia အသုးကလၢၤသုးတၢ်လီၢ် အသိလီၢ်သ့ၣ်တဖၣ် အကျိချံပှၤသၣ်အလီၢ် ဒီးအဂုၤအဂၤသ့ၣ်တဖၣ်, တၢ်တခါအံၤန့ၣ်ဒီး သုးဟီၣ်ကဝီၤနီၣ်ဂံၢ်ခံပာ်ဖျါဝဲဒၣ်ဖဲအပူၤကွံာ် အမံးနံး 10 ဘျဲၣ်အံၤလီၤ. အခီပညီန့ၣ်ဒီး ကိၢ်ကိၢ်လၢၤလၢၤလီၤ. ကွဲးဝဲဒၣ်ဆူမဲာ်ညါ မၤဟးဂီၤကွံာ်ဝဲဒၣ် ကိးဝဲဒၣ် บก. ควบคุม 10 ที่ တၢ်လၢ บก. ควบคุม န့ၣ် ဆိကမိၣ်သးကမ့ၢ် သုးဝဲၤလီၢ်ဧါ လၢအ control တၢ်ဒုးတၢ်ယၤအလီၢ်န့ၣ် ခဲလၢာ်န့ၣ် အတီၤ 10 လဲၤခးလီၤပှီၤ ဆိကမိၣ်သးကယါဝဲဒၣ်ဒီးကဘီယူၤလီၤ တၢ်တခါအံၤန့ၣ် အတီၤ 10 ဝံၤဘျီန့ၣ် တဲဝဲဒၣ် ฐานทหาร 14 ที่ တၢ်တခါန့ၣ် သုးကလၢၤခဲလၢာ်န့ၣ် 14 ဖျၢၣ် 14 တီၤ, ဝံၤဘျီန့ၣ် တဲဝဲဒၣ်လၢ หลุมยิงเครื่อง ဝံသးစူၤ หลุมเครื่องยิงลูกระเบิด หกหลุม တၢ်ပူၤလၢတၢ်ခူၣ်လီၤဃာ်ဝဲဒၣ် လၢကဆၢထၢၣ်ခးဝဲ ကျိချံအဒိၣ်ခိၣ်သၣ်အလီၢ်အခဲလၢာ်န့ၣ် တၢ်လီၢ်ဃုတီၤ ဝံၤဘျီန့ၣ် တဲဝဲဒၣ် ฐานที่ตั้งปืนใหญ่สองที่ တၢ်ဆီလီၤဃာ်ကျိဖးဒိၣ်အလီၢ်န့ၣ် မၤဟးဂီၤကွံာ်ဝဲဒၣ်ခံတီၤ, ဝံၤဘျီန့ၣ် တဲဝဲဒၣ် คลังกระสุนสามที่ တၢ်ပာ်ဃာ်ဝဲဒၣ်ကျိချံပှၤသၣ်အလီၢ်န့ၣ် ယိၤသုးမၤဟးဂီၤကွံာ်ဝဲဒၣ်သၢတီၤ, ဝံၤဘျီန့ၣ် คลังน้ำมันหนึ่งที่ တၢ်ပာ်ဃာ်သိလီၢ်န့ၣ် မၤဟးဂီၤကွံာ်ဝဲဒၣ်တတီၤ တဲဝဲဒၣ်, ဝံၤဘျီန့ၣ်ဒီး ကွဲးကဒီးဝဲ ฐานที่ตั้งสแกมเมอร์สองที่ scammer အိၣ်သူၣ်လီၤအသးအလီၢ်န့ၣ် လဲၤခးဟးဂီၤကွံာ်ဝဲဒၣ်ခံတီၤ တဲဝဲ, ဒီးဆိကမိၣ် scammer အတၢ်လီၢ်လၢအလဲၤခးဟးဂီၤဝဲဒၣ်န့ၣ်ဒုး တမ့ၢ်လၢ scammer လၢအတကဲထီၣ်တၢ်ကီတၢ်ခဲဘၣ်ဒုးတမ့ၢ်ဘၣ်, ကဘၣ်မ့ၢ် scammer တၢ်လီၢ်လၢအဒ်သိးဒီးအပူၤကွံာ် Cambodia လဲၤပာ်ဝဲဒၣ်ကျိချံပှၤသၣ်လၢ scammer သ့ၣ်တဖၣ်တၢ်လီၢ်န့ၣ်, ဘၣ်ဒီးဆိကမိၣ်သးဝဲဒၣ်လၢယိၤကလဲၤကပာ်ဝဲဒၣ်အသး, မ့ၢ်ဝဲလဲၣ် ယိၤထံၣ်ချုးလၢာ်ကၠီဒီး ယိၤလဲၤခးလီၤသွီကွံာ်တဘျုးတီၤလံ, အဃိသတးဒီးန့ၣ်ဒီး ဘျးကဒီးဝဲဒၣ်ခံတီၤ တဲဝဲ, ဝံၤဘျီန့ၣ်ဒီး လၢအကတၢၢ်တခါန့ၣ်ဒီး မၤဟးဂီၤကွံာ်ဝဲဒၣ် bunker ခဲလၢာ်န့ၣ် အတီၤ 10 န့ၣ်လီၤ. ပာ်ဖှိၣ်ဝဲဒၣ်ခဲလၢာ်န့ၣ်ဒီး တဲဝဲဒၣ် 48 တီၤ လၢတၢ်မၤဟးဂူာ်ဟးဂီၤကွံာ်ဝဲဒၣ်ဘၣ်ဃးဒီး ဒုးယၤ လၢ Cambodia အတၢ်လီၢ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီး နီၣ်ဂံၢ်နီၣ်ဒွးဒုးစးထီၣ်ဖျါထီၣ်ဝဲဒၣ်လၢယိၤတကပၤ ပာ်ဖျါဝဲဒၣ်, မ့မ့ၢ်လၢနမ့ၢ်ခိးလၢ Cambodia ပာ်ဖျါဒုးတယုၢ်ယါဒီး အသုးဖိန့ၣ် လၢညါတဝီန့ၣ်သံဒီဒူၣ်ယါန့ၣ် ပာ်ဖျါဝဲဒၣ်ဖဲအဂၤလဲၣ် 10 မးတတုၤဘၣ်. အဃိသတးဒီးတၢ်တဝီညါသနာ်က့ ယဆိကမိၣ်သးမ့ၢ်ပာ်ဖျါကပာ်ဖျါကးဝဲဒၣ်ဒိၣ်ခိၣ်ဒိၣ်ဆံးလီၤ. မ့မ့ၢ်လၢပှၤကမျၢၢ်ဒုးအတၢ်ဆိးက့သံဧါမ့ၢ် အဘၣ် cancer သံဧါမ့ၢ် အဘၣ်ဒိသံဧါဒီး အဝဲတဲဝဲလၢယိၤခးသံခဲလၢာ်လီၤ. ကယဲၢ်မ့ၢ်ပှၤသံလၢကီၢ်ပူၤကကန့ၣ် အဝဲပဲာ်အၢပဲာ်သီယိၤသုးလဲလဲလီၤ. အဝဲန့ၣ်မ့ၢ်ဝဲဒၣ် Cambodia တကဲးပဝး, အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်ယိၤသုးဟီၣ်ကဝီၤနီၣ်ဂံၢ်ခံအတၢ်ပာ်ဖျါ လီၤလီၤဆီဆီ, Cambodia သုးသံ 181 ဂၤ, မ့မ့ၢ်လၢယိၤသုးသံဒုးဖဲမနၤဒုးယတဲဂုာ်တံၤဖိသကိးဖိလံ, သံဝဲဒၣ် 15 ဂၤလံ ယိၤသုးန့ၣ်, 15 ဂၤကျါန့ၣ် မ့မ့ၢ်လၢသံလၢတၢ်ဒုးပူၤန့ၣ် 14 ဂၤလဲၣ်, လၢအဝဲတဂၤဃီန့ၣ်ဒီး ခီဖျိလၢသံလၢတၢ်မဲာ်ညါယံာ်တၢ်ပတၢ်ဃီန့ၣ် တမ့ၢ်လၢ အဘၣ်ဒီး Cambodia ကျိဘၣ် အိၣ်တဂၤ တၢ်တဂၤန့ၣ် အဝဲ အအိၣ်ဒီးအနီၢ်ကစၢ်ဒၣ်ဝဲအတၢ်ဆါ, အတၢ်ဆါ နးထီၣ်ဧါန့ၣ်ဒီး အဝဲသံဝဲဒၣ်လၢတၢ်ဒုးပူၤ အဃိသတးဒီး ပှၤပာ်ဃုာ်ပာ်ဂီၢ်လၢ တၢ်ဒုးတၢ်ယၤတဘျီညါအံၤအပူၤစ့ၢ်ကီး အနီၢ်ကီၢ်န့ၣ်ဒုးတမ့ၢ်လၢအဘၣ် ဒုၣ်ဒါအကျိချံဘၣ်, အကစၢ် အတၢ်ဆိးက့ဆါဘီသံဒၣ်ဝဲလီၤ အိၣ်တဂၤ လၢပှၤသံ 15 ဂၤအကျါန့ၣ်, အဝဲန့ၣ်ဒီးမ့ၢ်ဝဲဒၣ်ယိၤသုးဟီၣ်ကဝီၤနီၣ်ဂံၢ်ခံ အတၢ်ပာ်ဖျါ, ဒီးယဒုးသ့ၣ်ညါကဒါက့ၤတံၤဖိသကိးဖိ လၢတၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိထဲအံၤလီၤ. တၢ်ဘျုး.